ဒီပုၢ်ဒီဝဲၢ်သ့ၣ် တနံၤညါအံၤ ယၤဒီးသရၣ်မုၣ်လါစ့ဖီ ပကလဲၤထီၣ်ပှၤဒၢးသီ, ပှၤဟံၣ်ကစၢ်န့ၣ် ပကိးဝဲဒၣ်မံၤလၢဆံၣ်ပူၤ, ဆံၣ်ပူၤ, ပှၤဒၢးတဖျၢၣ်န့ၣ် အဝဲဒၣ် တၢ်ကီတၢ်ခဲအိၣ်ထီၣ်လၢအတိခိၣ်လံ, လၢပကလဲၤတ့န့ၢ်အီၤန့ၣ် တၢ်ကီတၢ်ခဲ ကဲထီၣ်သးလၢ ပလဲၤတ့ပှၤတအဲၣ်ဘၣ် ခိးမၤလီၤမ့ၢ်မၤစဲးဖိနီၤ, တမ့ၢ်မၤထီၣ် မၤသးဝဲကပံာ်ထီၣ်တက့ၢ် အိၣ်ဒိၣ်တၢ်ဂ့ၤထီၣ်တက့ၢ် ယသးလၢ ဒီးအဝဲဒၣ်ပှၤဒၢးတဖျၢၣ်န့ၣ် ပလဲၤကွၢ်တနၤခံဂၤနီၤ, အဃိသတးဒီး တိခိၣ်န့ၣ်ဒုးဆိကမိၣ်သးလၢသရၣ်မုၣ်လါစ့ဖီနာ်က့ လဲၤပိာ်အံၤခံဒီးသ့ၣ်ညါဘၣ်ဝဲဒၣ်လီၤ, လၢတၢ်ကီတၢ်ခဲအိၣ် တၢ်ပှၤတဲလၢအမ့ၢ်မူၤသံးန့ၣ် အကိးပသူကိးပတီၤမး, အဃိန့ၣ် ဘၣ်ပှၤဟံၣ်ဖဲတၢ်ကပီၤတၢ်ကပၤတမုာ်ဘၣ်, ဒီးကတ့ထီၣ်ဒၢးဖဲအလီၢ်ဒီးပှၤတအဲၣ်န့ၢ်အီၤဘၣ်. အဃိန့ၣ်ဒီးမၤတဘၣ်ဘၣ်ဘၣ်လူၤကျဲၤတၢ်ဂ့ၢ်တၢ်စှၤသီဘၣ်, နီၢ်ကီၢ်န့ၣ် ဆံၣ်ပူၤအဒၢးန့ၣ် ကဟဲဝဲနုာ် မ့ၢ်တဲလၢပှၤမဲာ်ညါမးန့ၣ် ပတဲသ့ဒံးနီၤ, ဘၣ်ဆၣ်နာ်က့မၤဝ့ၤမၤဝီၤအတၢ်န့ၣ် န့ၢ်က့ၤဘူးထီၣ်လၢပှၤလီၢ်ခံ ကျဲၤလဲၤလူၤလိၤလိၤကကဲထီၣ်န့ၣ် ဘၣ်လဲၤထီၣ်တုၤလၢကစၢၢ်ခိၣ်တဘျီသွါ, အဃိသတးဒီးတနံၤညါအခါဘၣ်လံ, လၢဒၢးန့ၣ်ဒီးပှၤတ့နီၣ်ဝံၤလံ, ပှၤတ့နီၣ်ဝံၤလံအဃိသတးဒီး ဘၣ်လဲၤကွၢ်ကၠူၣ်ကဒါက့ၤလီၤ. ခါခါအံၤန့ၣ် ပအိၣ်ဖဲမဲၢ်တီၢ်ဒံးလီၤနီၤ, ဖဲတဲဒၣ်ဆၢကတီၢ်ခါန့ၣ် ပဘၣ်လဲၤတုၤမဲၢ်တရံး မဲၢ်တရံးဘၣ်ထီၣ်ကဒါလၢ ကစၢၢ်ခိၣ် လၢမဲၢ်လးမူခံဒံး, ဒီးအဝဲအံၤန့ၣ်ဒီး စၢကွၢ် camera, camera လၢသရၣ်မုၣ်လါစ့ဖီ process ယၤတဖျၢၣ်အံၤ, ယကဲသံလီၤတၢ်တဖျၢၣ်အံၤ, နကွၢ်အံၤ ဒိဃီနကစၢ်ဂီၤဖျါ တၢ်မဲာ်ညါတဖျါက့ၤ, နထံၣ်ဧါ, camera ဝဲအံၤ နီၢ်ကီၢ်န့ၣ် ပှၤသူဝဲဒၣ်လၢ iPhone မ့ၢ်နီၤ, application ကဲန့ၣ် အိၣ်ဝဲဒၣ်လၢ iPhone အပူၤ, ဘၣ်ဆၣ်နာ်က့အဝဲအံၤအိၣ်ဝဲဒၣ်လၢ Vivo အ model မတၤဒ်လဲၣ် မ့ၢ် V20 ပှၤမ့ၢ်မတၤဒ်လဲၣ် ယတိၢ်တန့ၢ်လီၤ, န့ၢ်ဝဲဒၣ်လၢအ model တခါန့ၣ် အပူၤ အဃိသတးဒီးကနၤလီၤ, တဲခီခီ ဒုးကွၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်လၢပတၢ်လဲၤကျဲခီခီ, ဆိကမိၣ်သးလၢပတတဲအါန့ၢ်မနုၤတဟံးဘၣ် က့ၤကီးသုကနၣ်တကဲဘၣ်, မ့ၢ်ဒိကတၢၢ်တၢၢ်တုၤလၢန့ၣ်ဘၣ်နၣ်ရံၣ်ဘျဲၣ် မၤဘၣ်ဝဲသ့ဧါ. ဘၣ်လဲၤတၢ်ဖးယံၤညါ တၢ်လီၢ်တတီၤန့ၣ်ဒီး သရၣ်မုၣ်လါစ့ဖီသနာ်က့ လဲၤဘၣ်ဝဲဒၣ် camera ကလီၤတဲာ်ဘၣ်ဖုးဧါ, အကဲမဲာ်လ့ၣ်နီၤ အကဲမတၤလဲၣ်သးလဲၣ်ဧါ, အဝဲတဝံၤဃာ်ဝဲဒၣ်တၢ်လီၤနီၤ ပတကၢတံၢ်တၢ်နီတမံၤဘၣ်, ပတဲတဲမ့ၢ်လီၤတဲာ်ဒီး sorry လီၤ. တဲတုၤမုၢ်ကီၢ်ဖဲလီၤန့ၣ် တဲဝ့ၢ်တဲဝီၤ သးပနီၤ မ့ၢ်လဲၤန့ၣ်မ့ၢ် အဝဲဘၣ်သိတၢ်ဆၢကတီၢ်တနၣ်ရံၣ်ဘျဲၣ်မး, ပမ့ၢ်ဒိကတၢၢ်တၢၢ်န့ၣ်မ့ၢ်နီၤ ကသူဝဲတၢ်ဆၢကတီၢ်တနၣ်ရံၣ်ဘျဲၣ်ညါအဃိသတးန့ၣ်ဒီး ကထီတလၢ ပကတဲညီဖဲသံတၢ်ဘၣ်တၢ်တစဲးဖိလီၤ. အဃိသတးန့ၣ်ဒီး ဆံၣ်ပူၤဒၢးန့ၣ်ဒီး ဒ်သိးနဲနလဲၤထံၣ်ဘၣ်န့ၣ် မၤသးဒ်လဲၣ်ဃီ လဲၤလၢနတၢ်ထံၣ်န့ၣ် ဒ်သိးပလဲၤထံၣ်ဘၣ်န့ၣ်ဟီနီၤ ပနၢ်ဟူဘၣ်ဝဲပှၤသဝီဖိသ့ၣ်တဖၣ်န့ၣ်မ့ၢ်နီၤ, လၢ မ့ၢ်အိၣ်လၢအယံၤဒုး အဝဲသ့ၣ်တူၢ်လိာ်သ့မ့ၢ်နီၤ, လၢအအိၣ်ဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒီး တူၢ်လိာ်ဝဲတသ့ဘၣ် နးတချုးညါအတၢ်န့ၣ်နီၤ, လၢပှၤကဟဲကျဲၤန့ၢ်ပှၤ ဒ်သိးကဘၣ်ဂီၢ်ထီၣ်န့ၢ်ပှၤတဂၤန့ၣ် ကဘၣ်မ့ၢ်ပှၤလၢပှၤသဝီဖိ အဲၣ်အီၤကွံအီၤဖးဒိၣ်ညါမ့ၢ်နီၤ. ဘၣ်မနုၤဃိသးလဲၣ်န့ၣ်နီၤ, ဒ်သိးဒီး တၢ်ဟဲကဲထီၣ်သးဟီန့ၣ် အဝဲန့ၣ်မ့ၢ်ပှၤကညီလၢမူသ့မူမ့ၤ ခီပညီဒ်သိးဒီး သူၣ်ဂဲၤဖးကျူ ဘျီန့ၣ်နီၤ အဝဲဒၣ် အိၣ်ဒီး ပကတဲယၤလဲၣ် တအိၣ်ဒီးတၢ်လၢဒ်သိးဒီး အဝဲမုာ်ဘၣ်ပှၤခိၣ်ပှၤဃၢၤဘၣ်မ့ၢ်နီၤ. အဃိသတးန့ၣ် အကဲထီၣ်သးတၢ်ကီတၢ်ခဲလၢ တမုာ်ဘၣ်ပှၤကညီလၢအိၣ်ဟံၣ်ကပူၤကပၤဘၣ် ခီပညီဒ်သိး တၢ်ထီၣ်တၢ်ဟးလီၢ်မ့ၢ်ဂ့ၤ အဝဲန့ၣ် နၢဘၣ်ပှၤကညီတမုာ်ဘၣ် အဃိသတးနၤဂ့ၤယၤဂ့ၤမ့ၢ်နီၤ. ပနၢ်ပၢၢ်မ့ၢ် တၢ်တခါနာ်က့ဟီဒုး ဒ်သိးပှၤကညီတဂၤအသိးနီၤ ဒီး အဝဲ ပှၤခိၣ်နၢ်တဂၤနီၤ လၢပှၤကမျၢၢ်ဖိအဲၣ်ဘၣ်အီၤဒီး လဲၤကျဲၤဝဲဒၣ်လၢတၢ်အဲၣ်တၢ်ကွံဒီး ပှၤသဝီဖိသ့ၣ်တဖၣ်နီၤ အဝဲသ့ၣ်တူၢ်လိာ်ဝဲဒၣ်လၢ ပှၤတဂၤအံၤန့ၣ် ကဘၣ် နာ်က့အီၤကဘၣ်အိၣ်ဂ့ၤထီၣ်မ့ၢ်နီၤ, ကဘၣ်အိၣ်ဂ့ၤထီၣ်ဒိၣ်န့ၢ်ဒံးအလီၢ်မ့ၢ် အန့ၣ်မးပှၤသဝီဖိသ့ၣ်တဖၣ်န့ၣ် တူၢ်လိာ်အီၤသ့မ့ၢ်နီၤ. အဝဲန့ၣ်လီၤတံၢ်လီၤမ့ၢ် အိၣ်ဒီးပှၤလဲၤအၢၣ်လီၤအီလီၤဝဲဒၣ်အဃိသတးန့ၣ် သရၣ်ဒဲန့ၣ် အဘၣ်လဲၤ ခံဘျီသၢဘျီ ခံဘျီသၢဘျီဒုးယဲဒုး ယကနၣ်တဘူၣ်လၢၤဘၣ်ကါသိ ဘၣ်တဲတီတီန့ၣ် လဲၤတၢ်လီၢ်တခါန့ၣ်နီၤ မ့မ့ၢ်ပလ့ၣ်လိၤမဲၢ်သရံး တီတီမဲၢ်သရံးလၢ မဲၢ်သရံးဒီးမဲၢ်စီးမးန့ၣ် အန့ၣ်ဒ်နီၤ အဝဲကါသိဒ် ဖးယံၤဖိလံ ထီၣ်ဒီးလူကစၢၢ်ခိၣ်တခါန့ၣ် ဘၣ်လဲၤဒီးတဘိးဘၣ်မ့ၢ်နီၤ. အဃိသတးန့ၣ်ကဲထီၣ် မ့မ့ၢ်ယၤတဂၤအံၤတၢ်ထံၣ်ဒုးနီၤ ကဲထီၣ်ဝဲဒၣ် တၢ်လဲၤကျဲလၢဒ်သိးဒီး အတကဲထီၣ်ဖးထီဘၣ် ခီပညီဒ်သိးဒီး အတတုၤလီၤတီၤလီၤဘၣ်ဘျီန့ၣ် ပကဘၣ်လဲၤခံဝီသၢဝီဒီး ယမ့ၢ်ဆိကမိၣ်လၢကါသိဒုးဘၣ်ဒီးပှၢ် တလိၣ်တဲလၢၤဘၣ် နာ်က့အီၤဒုး ဘၣ်သးခုမ့ၢ်နီၤ လၢသရၣ်ဒဲန့ၣ် ကျဲၤကဒံကျဲၤကဒါဝဲဒၣ် အကစၢ်လဲၤဝဲဒၣ်လၢအတၢ်လဲၤကျဲတဘျီအံၤန့ၣ် မၤဝဲဒၣ် လၢတၢ်သူၣ်အိၣ်သးအိၣ် မ့မ့ၢ်ပှၤကညီလၢမ့ၢ်တဟ့ၣ်လီၤသးဘၣ်ဒီး တၢ်ဝဲအံၤနမၤတကဲဘၣ်. တ့ထီၣ်မ့ၢ်တန့ၢ်ဘၣ်ဒီးဝံၤလီၤ. ပှၤကညီလၢအဟ့ၣ်လီၤသးမ့ၢ်တကဲဘၣ်န့ၣ်မး, ပှၤကညီလၢမ့ၢ်တသ့သးကညီၤပှၤညီဘၣ်န့ၣ် တ့ထီၣ်မ့ၢ်တသ့ဘၣ် မ့ၢ်တဟ့ၣ်အဝံၤလီၤ တၢ်ဖးယံာ်မ့ၢ်တၢ်ဘူးစ့ၢ်ကီးမး. အဃိန့ၣ် ဘၣ်စံးဘျုးဘၣ်သရၣ်ဒဲန့ၣ်ဒိၣ်မးလၢဟ့ၣ်လီၤသးအဘျီန့ၣ် ဒ်သိးဒီးပဟဲဘၣ်ကဒါ သၢဘျီတဘျီနီၤ, သၢဘျီတဘျီလံ, သၢဘျီတဘျီနီၤ, ဟံၣ်သဝီတဖျၢၣ်န့ၣ် အယံၤကတၢၢ်နီၤ, အယံၤဒိၣ်န့ၢ်ဒံးယဟးလၢသဝီအဂၤဒံးမးနီၤ. ယမ့ၢ်လဲၤနာ်က့ဖဲမဲာ်သဝီနာ်က့သ့ၣ်ဂ့ၤန့ၣ် အဝဲတဘၣ် တယံၤထဲသိးပဘၣ်လဲၤန့ၣ်ဘၣ်, ပဘၣ်လဲၤကျဲန့ၣ် ကျဲက့ၢ်ကိမးနီၤ. ဆိကမိၣ်သဝီမနုၤလဲၣ်ဒီး မဲၢ်လးမူခံကိးဝဲဒၣ် မဲၢ်လးမူခံနီၤ, အဝဲပှၤလၢမ့ၢ်သ့ၣ်ညါကျဲန့ၣ် အဝဲကနၢ်ပၢၢ်ဝဲလီၤမးနီၤ. အဝဲဘၣ်လဲၤတၢ်ဆၢကတီၢ် မ့ၢ်သရၣ်ဒဲန့ၣ်န့ၣ် အအိၣ်အီၤဒုးအိၣ်လၢမှဲၣ်ညါအူ, လၢပှၤကိးဝဲခွ့ညါအုၣ်ကဲၤ ပှၤမ့ၢ်လဲၤန့ၣ် ပှၤဖီၣ်တၢ်ဆူၣ်န့ၣ်မး, ကဲတခါန့ၣ်လီၤ. လဲၤအိၣ်ဝဲဒၣ် အိၣ်ဝဲဒၣ်ဒီးဟံၣ်ဖိဃီဖိလၢန့ၣ်မးနီၤ. အဃိသတးန့ၣ် အဘၣ်ဟဲလီၤ အဘၣ်ဟဲလီၤဒၣ်န့ၣ် ဖးယံာ်ညါမ့ၢ်လီၤန့ၣ် တဘျီတဘျီန့ၣ် ယက့ၤတုၤယဟံၣ်လံ, အဝဲဘၣ်က့ၤထီၣ်ကဒါ တဘိဒံးဘၣ်, ကံလိ 40 န့ၣ်, ဘၣ်ဘျီတကိးထီၣ်လံ တကၠီတကိးထီၣ်လံမး, တၢ်အံၤဘၣ်က့ၤလီၤတဝဲဒၣ်, တက့ၤဘၣ်တသ့ဘၣ်မး, ဘၣ်က့ၤလီၤနီၤ, ဘၣ်က့ၤထံၣ်အဖိခွါဖိ, ဖိခွါလၢအဲၣ်လီၤကွံတဂၤ, ဒူဒူဆၢနီၤ, ဒူဒူဆၢ. အဃိသတးဒီးန့ၣ်ဒီး ဒ်သိးဒီးသရၣ်မုၣ်လါစ့ဖီလဲၤထံၣ်ဘၣ်ဝဲဒၣ်သိလီၤ, ဒ်သိးဒီးတဲဖျါဝဲဒၣ်သိလီၤ. ဒီးမ့ၢ်လၢသိဝံၤချါပှ့ၤဒီး တဲညီလိၤလိၤလၢတနံၤညါအံၤဒုး တမျးသရၣ်မုၣ်လါစ့ဖီတၢ်ချုးခံဘီ, တၢ်စံးအိၣ်တစှၤယနၤ. အဃိသတးန့ၣ်ဒီး သရၣ်မုၣ်လါစ့ဖီတကဲထီၣ်တၢ်မၤစၢၤလၢယဂီၢ်တဆံးကိးဘၣ်, အဝဲန့ၣ်ပတဲတၢ်မ့ၢ်တၢ်တီလီၤ, တမ့ၢ်လၢပတဲဃံမဲာ်တဲလၤမဲာ်န့ၢ်လိာ်သးတမ့ၢ်ဘၣ်, ပကတိၤတၢ်မ့ၢ်တၢ်တီလီၤ. ယအါနၢ်ဘၣ်အီၤယံၤမး တၢ်ကစၢ်ထုးထီၣ်ဝဲဒၣ် ဘျီမၢဘျဲၣ်နီၤ, တနံၤညါအံၤ တနံၤညါဘၣ်လၢအိၣ်တ့ၢ်တဂၤနီၤ, အိၣ်တ့ၢ်ဃုပီၢ်နီၤ, ဖဲမဟါဘျီဒီး နမၤစၢၤကဒါယၤခံပီၢ်, အမ့ၢ်တပှဲၤဘၣ်နာ်က့ လဲၤတုၤက့ၤတုၤလီၤ, တဲညီလိၤလိၤယန့ၣ်မး. ဒီးပကတဲကဒါက့ၤလၢဟံၣ်ပူၤဒၢးဖျၢၣ်ဒီး ဖဲနလဲၤထံၣ်ဘၣ်နီၤ, ဖဲဒိတၢ်ဂီၤမူဒ့ခံဒီၣ်ဃီနကွၢ် မ့ၢ်အလီၤဂာ်ဒၢးတယၤ အဟံၣ်တဖျၢၣ်န့ၣ် မ့ၢ်ပထီၣ်အိၣ်ကသ့ဒံးယၤဘၣ်, ထီၣ်တကျၢၤလၢၤဘၣ်, ယကွၢ်ဃီၤ တၢ်ပှၤဒ့ခံကမံနီၤဒီး အဟံၣ်တဖျၢၣ်န့ၣ် အထူၣ်အီၤဒီး အဝဲမ့မ့ၢ်အထူၣ်အိၣ်ယၤအံၤန့ၣ် အက့ၤကဒါယၤတၢ် မံနီၤလံမး, တၢ်န့ၣ်မံနီၤလံ, ဒ်သိးသရၣ်ဒဲန့ၣ် အတ့ၢ်ထီၣ်ဝဲ အဟံၣ်ထူၣ်ဃီဒုး ပကတဲယၤလဲၣ်, ဟံၣ်ထူၣ်မ့ၢ်ဂ့ၤ ဟံၣ်ဒါမ့ၢ်ဂ့ၤ အဝဲ မ့မ့ၢ်တၢ်တမံၤမံၤန့ၣ် အဝဲယွဲၢ်လံမး, အဝဲယွဲၢ်လံ, ပမ့ၢ်အိၣ်န့ၣ် ပအိၣ်တသ့ဘၣ်, နာ်က့ အကစၢ်ဒုးအိၣ်ဝဲဒုးတသ့လၢၤဘၣ်, တၢ်တအိၣ်အလီၢ်ဘၣ်အိၣ်နါစိၤဝဲယဲန့ၣ်နီၤ, နာ်က့အီၤဒုး ပမ့ၢ်ဘၣ်ကွၢ်အီၤဒုး ဘၣ်တ့ထီၣ်န့ၢ်အီၤမးနီၤ, နာ်က့လၢတၢ်တဘၣ်ဂီၢ်ဖီဒ့ဘၣ်ဒီး အလီၢ်ခံကတၢၢ်ဒီးဘၣ်ဂီၢ်က့ၤန့ၣ် ပဘၣ်စံးဘျုးဘၣ်သရၣ်ဒဲန့ၣ်ဖးဒိၣ်ညါန့ၣ် ကျဲလဲၤလူၤယလီၤနီၤ, ဝဲဟံၣ်တဖျၢၣ်အံၤ နီၢ်ကီၢ်န့ၣ် ဒ်သိးဒီးသရၣ်မုၣ်လါစ့ဖီတဲတိခိၣ်လီၤ, ခီပညီန့ၣ်ဒီး ယမ့မ့ၢ်ဘၣ်ဖုးပှၤကညီလၢတဂုာ်ကျဲးစၢးဘၣ်တပှၢ်ကတၢၢ်န့ၣ်ဒီး ယဟးဃုတ့န့ၢ်ပှၤဒီးလၢအဂၤသ့က့လီၤ, ဘၣ်နီတမံၤဘၣ်, ကွၢ်ဖဲယကဆၢတဲာ်လီၤ ပှၤက့ ကစၢ်ပှၤဆှၢဃီၤတၢ်မၤဘူၣ်ကစၢ်န့ၣ် တမ့ၢ်လၢကတဲအါယၤထဲန့ၣ်ညါဘၣ်, ဘၣ်ဆၣ်နာ်က့ဒီးယကွၢ်ဒီး အလီၤသးကညီၤမးနီၤ, ဒ်သိးဒီးနလဲၤထံၣ်ဘၣ်အလီၤသးကညီၤတပှၢ်, အဖိမုၣ်ခံဂၤညါ, ခီဖျိလၢအဒၢးညါန့ၣ်အဃိသတးဒီး အဖိန့ၣ်တအိၣ်ဒီးနီတဂၤလၢၤဘၣ်, အဖိလဲၣ်အိၣ်က့ၤလၢအမုၢ်ဂၤတီၤလၢအဖါတံၢ်သိးယန့ၣ်န့ၣ်, အဃိသတးဒီးယကွၢ်ဒီးတၢ်တခါဒ်တမ့ၢ်တၢ်လၢၤဘၣ်နီၤ, ပှၤကညီတဂၤဒီး ကဘၣ်အိၣ်ဒီးတၢ်ဆိၣ် တၢ်အိၣ်တၢ်ဆိးအလီၢ်မး, မ့ၢ်တဂ့ၤမ့ၢ်တဝါဘၣ်, ဘၣ်ဆၣ်နာ်က့ဒီး ဟံၣ်ထူၣ်ဒီးတဘၣ်မံနီၤလၢကန့ၣ်ဘၣ်, တဘၣ်လီၤမုၢ်လီၤဖှီၣ်ကန့ၣ်ဘၣ်, ဒီးပလဲၤထံၣ်ဘၣ်ဒီးတၢ်ပတဲ တဲတထီၣ်လၢၤဘၣ်န့ၣ်နီၤ, တၢ်ဒၢးဒီးဒ့ခံလံ အဖၣ်ကပူၤန့ၣ် လီၤပှီၤတုၤလၢဟီၣ်ခိၣ်ဖျၢၣ်ခိၣ်တကပၤလံ, အကစၢ်အိၣ်ဝဲတဂၤက့ၤလီၤ, မ့ၢ်တဲလိၤလိၤနီၤ အဖိတမၤဘူၣ်အီၤတဘၣ်, အဖိန့ၣ်လဲၤမၤတၢ်ကဲပှၤပျဲၢ်တဂၤလံ, လါလဲတဒိၣ်ဘၣ်, ဘၣ်ယၤမ့ၢ်တမၢဘျဲၣ်ဧါ ထဲန့ၣ်လီၤပှၤဟ့ၣ်အီၤ, မ့မ့ၢ်လၢအဖိမုၣ်အနီၢ်ဆံးတဂၤဃီန့ၣ်ဒီး ထီၣ်ကၠိလံ, အထီၣ်ကၠိမး, ကန့ၣ်န့ၣ် အဃိသတးဒီး ဒၢးဖျၢၣ်န့ၣ် ကစၢ်အိၣ်ဝဲတဂၤလီၤ. အဃိန့ၣ်ဒီး လီၤသးကညီၤဖးဒိၣ်ညါ, ကျဲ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 ဒီး တုၤလၢတၢ်ကဲထီၣ်ပာ်ထီၣ်တစုက့ၤ, ခါခါအံၤဒီး တနံၤညါဃီန့ၣ်ဒီး အဒၢးန့ၣ်ဝံၤလံ, ပကလဲၤသးခုဃုာ်ဒီးအီၤ, အကစၢ်န့ၣ်ဒီး ပှၤဆှၢန့ၢ်အတၢ်ဂီၤဒုးတ့စၢၤဒၢးကိးမုၢ်နံၤယ့လီၤ. လဲၤခိၣ်တၢ်ပူၤလဲၤအါဆဲးဝဲလဲၣ်ကိးလီၤ. အဃိသတးဒီးန့ၣ်ဒီး မ့ၢ်တၢ်သးခုလီၤ. ဒီးတနံၤညါခီန့ၣ်ဒီး အဝဲဒၣ်ကွဲးလီၤသးဒီးသရၣ်မုၣ်လါစ့ဖီ တၢ် တခီညါအံၤ ယမ့ၢ်လဲၤမ့ၢ်က့ၤန့ၣ် အါတက့ၢ်လၢပလဲၤပိာ်လီၤယသးခံခံဂၤအံၤလီၤ. အဝဲဒီးအဲၣ်တၢ်မၤဘူၣ်အဲၣ်တၢ်မၤတီၢ်က့ၤ မၤစၢၤတၢ်မုာ်သးကညီၤတၢ်သ့ ပဟးပဒီပုၢ်ဝဲၢ်ခံဂၤလီၤ. ကွၢ်ပလဲၤတ့န့ၢ်ပှၤဒၢးဖဲမဲတရံးတဖျၢၣ်န့ၣ် အဝဲသရၣ်မုၣ်လါစ့ဖီထံၣ်ထီၣ်ဝဲဒၣ်ဒၢးတဖျၢၣ်န့ၣ် တၢ်မၤဘၣ်လၢၤဝဲလဲၣ် ဒီးအဖိဒီးတဘျုးဂၤညါ ဒီးလၢာ်ဒီးစံၣ်ဖဲန့ၣ်ဒီး မ့ၢ်တမၢဘျ့ၣ်အဘၣ်ယၤဒီးတၢ်တနံၤန့ၣ် ပှၤဖဲဖၢပှ့ၤလိၤလိၤန့ၣ် တမၢဒီးအဖိဒီးတဂၤတပီၢ်ကဒီး လၢတမၢဘျ့ၣ် ထံၣ်ဧါန့ၣ် ဒီးခီပညီန့ၣ် ပှၤကညီလၢသူၣ်ဘၣ်သးသ့ အဃိသတးဒီးန့ၣ်ဒီး ပတဲပၠးဂ့ၤတမူတကိးနီၤ တနံၤညါလၢ ပတၢ်လဲၤကျဲ လၢပတၢ်လဲၤကျဲ ကးပၢထီၣ်ကျဲကံၣ်နၤ အဝဲပပၠးဂ့ၤတမူတကိးနီၤ အနီၢ်ကီၢ်န့ၣ်ကျဲလၢ အဝဲဒၣ်ပကလဲၤခဲကၢၤ ပမ့ၢ်ထီၣ်ကစၢၢ်န့ၣ် view ဖးဂ့ၤညါ ဘၣ်တဘၣ်ပကဒိတၢ်ဂီၤမူဖဲန့ၣ်တဘျီကဒီးသ့ၣ်သ့ၣ်ဧါ မ့မ့ၢ်လၢတၢ်တကုာ်ညါအံၤ ဆိကမိၣ်သးလၢပတဲ ဆိကမိၣ်ကထဲလီၤ ပကတဲဘၣ်ဃးဒီး ပဒၢးလၢပလဲၤတ့န့ၢ်အီၤအဂ့ၢ်အကျိၤတစဲးတမှဲၤ ဖဲပနၢ်ပၢၢ်အီၤတမံၤ တမ့ၢ်လၢပတဲနၢ်ပၢၢ်ခဲလၢာ်ခဲဆ့တမ့ၢ်ဘၣ် ပကတဲတသ့ဖဲသ့ ဆိကမိၣ်ကထဲလီၤ ဆိကမိၣ်သးနီၤ ကဲ ပကမၤကတၢၢ်က့ၤတၢ်ဂီၤမူထဲအံၤလီၤ တၢ်ဘျုးလီၤ.